နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ. တဟါညါအံၤဒုး ဟဲတဲလီၤပၠးဒီပုၢ်ဒီဝဲၢ်တၢ်ကစီၣ်မး ဒီပုၢ်ဒီဝဲၢ်နီၤ. အဝဲဒၣ်အဲၣ်ဒိးဃ့ကညးဒီပုၢ်ဒီဝဲၢ်နီၤ, အါစုအါဘျီ ပတဲတၢ်ကစီၣ်န့ၣ် အိၣ်ဒီးကမူးကမၣ်အိၣ်ယံၤမး ဒီပုၢ်ဒီဝဲၢ်နီၤ. တၢ်မ့ၢ်သးတနံၤညါအံၤ တၢ်ကစီၣ်ဒုး တမ့ၢ်လၢကမၣ်ယံၤဘၣ် လၢကဲထီၣ်သးဟီဒီး အကဲထီၣ်သးခီၣ်ထံးဟီဒီး အဝဲဒၣ်ပှၤဃိထံဒီး ပှၤထံၣ်ဝဲဒၣ်လၢ အကဲထီၣ်သးလၢဒ်န့ၣ်အဃိဒီး ပတဲဒ်တၢ်ကစီၣ်တဲဖျါဝဲအသိး ဒီးတၢ်အါဂၤဒီး ပှၤတဲဝဲလၢသံလီၤ. သနာ်က့တနံၤညါ ပဒိးန့ၢ်ဘၣ်က့ၤတၢ်ကစီၣ်တခါအံၤဒီး ယဆိကမိၣ်ဒီပုၢ်ဒီဝဲၢ်ဒီးကသးမုာ်ထီၣ်က့ၤတစဲးမးနီၤ. ဘၣ်ဆၣ်သနာ်က့န့ၣ်နီၤ, လၢတၢ်သးမုာ်အဖီခိၣ်သနာ်က့န့ၣ် တၢ်သးအုးပိာ်ထွဲထီၣ်ခံဒုးအိၣ်ဝဲကလုာ် အိၣ်ဝဲစ့ၢ်ကီးန့ၣ်လီၤနီၤ. တၢ်ကစီၣ်တဟါညါလၢဟဲတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢန့ၣ်နီၤ, ခဲပယီၤသုးဒုးနုာ်လီၤဝဲဒၣ်လၢလ့က့ၣ်ဖျိလံ, ဟဲနုာ်လီၤဝဲဒၣ်လၢသုးက့တၢ ဒူသထူကီၢ်ရ့ၣ် လၢပသ့ၣ်ညါဝဲဒၣ်ဖၣ်ကီၢ်ဆၣ်ဒီးဘံလ့ကီၢ်ဆၣ်ဖဲ လ့က့ၣ်တကပၤဒုးဖျိလံနီၤ. လၢသုးရ့ၣ်တၢဟီၣ်ကဝီၤဒီးအဝဲဖျိ, ဖျိဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်လဲၣ်, ဒီးပသ့ၣ်ညါလၢပယီၤသုးန့ၣ် ခီဃီၤဝဲတတီၤဘၣ်တတီၤ. ဘၣ်ဆၣ်သနာ်က့လၢအကျါန့ၣ်နီၤ, ဖဲမဟါကပသ့ၣ်ညါဘၣ်ဝဲတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢအပူၤကွံာ်တခါ လၢဘၣ်ဃးသုးက့တၢအံၤန့ၣ်နီၤ, ယကတဲပၠးသုဒီပုၢ်ဒီဝဲၢ်တၢ်ကစီၣ်သုးက့တၢတခါ ဒီးခံခါတခါန့ၣ်မ့ၢ်ဝဲဒၣ် တၢ်ကစီၣ်ဘၣ်ဃးဝဲဒၣ်လၢပယီၤအသုးရိမဲခိၣ်ကျၢၢ်ခံနီၤ, လၢပသ့ၣ်ညါလၢအမံၤမ့ၢ်ဝဲစိဝ့န့ၣ်နီၤ, ဟးသမံသမိးက့ၤအသုးနီၤ, ခဲအသုးလီၤမၢ်အါထီၣ်နီၤ. အဃိဒၣ်ဒီးတၢ်ဂ့ၢ်တၢ်ကျိၤအီၤဒုးန့ၣ် ပကစးထီၣ်လဲၤဝဲဒၣ်လၢဘၣ်ဃးဝဲလၢသုးက့တၢတၢ်ဂ့ၢ်တၢ်ကျိၤန့ၣ်လီၤနီၤ. ဖဲလါယူၤထီၣ်ဝဲဒၣ် 25 သီအနံၤန့ၣ်နီၤ, ပသ့ၣ်ညါဘၣ်ဝဲလၢ ပယီၤသုးလၢအဟဲနုာ်လီၤဝဲဒၣ်လၢတၢ်အုးခံ လၢန့ၣ်တကပၤမ့ၢ်နီၤ, လၢဟဲနုာ်လီၤဝဲလၢဒီစၢ်ကံဒီးတၢ်အုးခံ ပယီၤသုးလၢဟဲနုာ်လီၤဝဲလၢသုးအဝဲ KNDO သုးက့တၢသုးရ့ၣ်ခံဟီၣ်ကဝီၤသ့ၣ်တဖၣ်န့ၣ်နီၤ, လၢလါယူၤ 25 သီ တနံၤညါ 27 သီ ဖဲ 26 သီမဟါကန့ၣ်နီၤ, အဝဲသ့ၣ်လဲၤတုၤဝဲဒၣ်ဆူ အဝဲဒၣ်တၢ်အုးခံသဝီမ့ၢ်နီၤ, အလဲၤတုၤဝဲဆူတၢ်အုးခံသဝီ ဒီးအဝဲ sorry, အလဲၤတုၤဝဲတၢ်အုးခံသဝီလဲၣ်, အဝဲသ့ၣ်လဲၤတုၤဝဲလၢလ့က့ၣ် ဒီးအဝဲသ့ၣ်နုာ်လီၤဝဲလၢလ့က့ၣ်ပယီၤသုးကလၢၤဖဲန့ၣ်, ဒီးအဝဲသ့ၣ်အိၣ်ဖဲန့ၣ်တနၤ, ဘၣ်ဆၣ်သနာ်က့န့ၣ် တလဲၤထီၣ်ဝဲလၢလ့က့ၣ်စခါပူၤခဲလၢာ်ဘၣ်. အိၣ်ဝဲဒၣ်ဖဲန့ၣ်တနၤဝံၤလီၤန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ ပှၤလဲၤခးတၢအီၤတပျၢ်မ့ၢ်နီၤ, အဝဲဂၢၤသးသုးလဲၤခးတၢအီၤတပျၢ်, လဲၤခးတၢအီၤဝံၤဒီးဒုန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ဂီၤခီဂီၤဂီၤန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢအဝဲဒၣ် 26 သီ 26 သီအနံၤန့ၣ်မ့ၢ်နီၤ, အဝဲ 25 သီအနံၤန့ၣ် အဝဲသ့ၣ်လဲၤတုၤဝဲဖဲလ့က့ၣ်မ့ၢ်နီၤ, တဲ sorry ဒီပုၢ်ဒီဝဲၢ်ကနၣ်မဲာ်ထံ ယဘှီဘၣ်တကဲးနီၤ, 25 သီန့ၣ်နီၤ, အဝဲသ့ၣ်လဲၤတုၤန့ၣ် ဟါလီၤခီန့ၣ် ဖဲလ့က့ၣ်န့ၣ် လၢ 22 သီအနံၤခါန့ၣ် အဝဲသ့ၣ်ဟဲနုာ်လီၤ, ဟဲနုာ်လီၤန့ၣ် ဘၣ်တၢ်ခးတၢ်မၤဘံဘူဝဲန့ၣ် အဝဲသ့ၣ်ပြံပြါဒီးဖီၣ်ဃုာ်ဝဲဒၣ်ဒီးပှၤတၢ်အုးခံ သဝီဖိတဂၤနီၤ, ဒီး PDF သၢဂၤ ဒီးပှၤတၢ်အုးခံတဂၤန့ၣ် ဘၣ်တၢ်ခးသံအီၤဖဲန့ၣ် တၢ်ကစီၣ်န့ၣ်ဟူဒ်န့ၣ်မ့ၢ်ဧါ, ဒီးယတဲပၠးသုဒ်န့ၣ်, သနာ်က့န့ၣ်နီၤ ဖဲ 25 သီအနံၤန့ၣ်နီၤ ပယီၤသုးန့ၣ်နီၤ အဝဲဒၣ် လဲၤတုၤဝဲလၢလ့က့ၣ်ဖဲ 25 သီဟါလီၤအနံၤန့ၣ်, ဒီးပသ့ၣ်ညါဘၣ်ဝဲဒၣ်လၢ 26 သီလၢခံတနံၤန့ၣ်နီၤ လါယူၤထီၣ်ဝဲဒၣ် 26 သီ 2022 အနံၤန့ၣ်နီၤ ဟါလီၤခီ 9 နၣ်ရံၣ်န့ၣ်နီၤ, ပယီၤသုးတဖုအံၤန့ၣ် ဟးထီၣ်ဝဲဒၣ်လီၤနီၤ, ဟးထီၣ်ဝဲဒီးလဲၤဝဲဒၣ်ဆူလၢၢ်ချီ ဆူတၢ်ပီတကပၤန့ၣ်လီၤနီၤ. ဒီးပယီၤသုးလဲၤတၢ်တဘျီညါ တမ့ၢ်လဲၤလၢအဝဲဒၣ် တဂၤခံဂၤဘၣ်, လဲၤဝဲသုး အဝဲခွဲးလီၤဝဲဒၣ်သုးကျိၤခံဘိ, သုးကျိၤခံဘိန့ၣ် တၢတဘိန့ၣ် ပၣ်ဃုာ်ဝဲဒၣ်ဒီးအသုးကျိၤခိၣ် ပၣ်ဃုာ်စ့ၢ်ကီးဒီးဒုးယၤခိၣ်, ဒီးသုးကျိၤလၢခံဘိတဘိန့ၣ်နီၤ အဝဲဟဲလၢလီၢ်ခံတဘိန့ၣ် မ့ၢ်ဝဲဒၣ်ပၣ်ဃုာ်ဝဲဒၣ်တၢ်မၤအခိၣ်မ့ၢ်နီၤ, တၢ်လၢတၢ်မၤအခိၣ်န့ၣ် သုးရ့ၣ်ဘ့ၣ် 10 အခိၣ်န့ၣ် တၢ်မၤအခိၣ် မ့ၢ်ဝဲဒၣ်တၢ်မၤန့ၣ်န့ၣ်အခိၣ်န့ၣ်လီၤ. တၢ်တယာ်ဝဲဒၣ်လၢနီၤ ပယီၤသုးဟဲဟံးဂ့ၤထီၣ်ဝဲဒၣ်အတၢ်ဘံၣ်တၢ်ဘၢလၢအဝဲဒၣ်သထူၣ်ကီၢ်ဆၣ်တကပၤ ခဲလၢတပၤတကဖျိဘၣ်, ဒီးအဝဲလၢအဝဲဒၣ်ဘံလ့ကီၢ်ဆၣ်တကပၤမ့ၢ်ဂ့ၤ အဝဲဟံးဝဲခံကပၤ လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်မၤန့ၣ်န့ၣ်န့ၣ်နီၤ အတၢ်မၤခိၣ်န့ၣ် အဝဲတဂၤန့ၣ် အိၣ်ဝဲဒၣ်လၢ အဝဲဒၣ် ပနၢၣ်ကျါစခါဖဲန့ၣ်မ့ၢ်နီၤ, အဝဲသ့ၣ်ကဆီတလဲဝဲသုးအလီၢ်အဃိသတးန့ၣ်နီၤ အဝဲဟဲဆှၢဝဲအတၢ်မၤခိၣ်ဖဲအံၤန့ၣ်လီၤ. ဒီးပသ့ၣ်ညါဝဲဒၣ်လၢတနၤတဂီၤညါအံၤစ့ၢ်ကီး ဖဲ 27 သီဂီၤခီအံၤန့ၣ်နီၤ ပယီၤသုးလၢဟဲတုၤဝဲဒၣ်တဒူၣ်ဖဲမူဒ့န့ၣ် ဖဲမူဒ့န့ၣ် အဝဲသ့ၣ်တုၤဝဲဖဲန့ၣ်တဒူၣ်, ဒီးအဝဲသ့ၣ် အဝဲတဒူၣ်န့ၣ် ပၣ်ဃုာ်ဒီးဒုးယၤခိၣ် ပယီၤသုးဒုးယၤခိၣ် နီၣ်ဂံၢ်အိၣ်ဝဲဒၣ် အဝဲဒၣ် 111 ဂၤမ့ၢ်နီၤ, 111 ဂၤ, ဒီးမ့မ့ၢ်လၢခံဒူၣ်တဒူၣ်န့ၣ်နီၤ ပၣ်ဃုာ်ဒီးတၢ်မၤခိၣ်န့ၣ် နီၣ်ဂံၢ်အိၣ်ဝဲဒၣ် 200, ဘၣ်ဆၣ်သနာ်က့ ပှၤ 100 ဘျဲၣ်လၢအလဲၤအံၤန့ၣ် ဘၣ်တၢ်ထံၣ်ထွဲလၢသဝီဖိ, ခီဖျိလၢခဲအံၤ သုးမုၢ်ဒိၣ်လူၤဃုဝဲသ့ၣ်စ့ၢ်ကီးနီၤ တဲလိၤလိၤ သုးမုၢ်ဒိၣ်လူၤဃုကဝီၤဝဲသ့ၣ်စ့ၢ်ကီးအဃိန့ၣ် အသ့ၣ်အိၣ်ခိးသူၣ်အသးခဲခဲအံၤ, ဒီးပှၤခိးဘၣ်အီၤ ဒီးခဲအံၤန့ၣ် တၢ်သ့ၣ်ညါဝဲလၢအတခီလီၤဝဲဒၣ်ဆူဘီနီၢ်ကျိဒံးဘၣ်, ဒီးကိးလၢဒိသမံၣ်ဆီဝဲ တခီဝဲထံကျိလၢထံဘီနီၢ်ကျိဒံးဘၣ်, ဒီးသုးဒုးယၤခိၣ်ဝဲအံၤန့ၣ် တၢ်တယာ်ဝဲလၢအဝဲကလဲၤလီၤကဒါဝဲဒၣ်ဆူကမၣ်မီ ကက့ၤထီၣ်ဝဲဒၣ်လၢကမၣ်မီတကပၤ, ကလဲၤလၢကမၤမိၣ်တကပၤ, ဘၣ်ဆၣ်သနာ်က့န့ၣ် ခဲခဲန့ၣ် အဝဲသ့ၣ်ကျိးခိးသူၣ်အသးလံ, ထုးဖျါသးတဘူၣ်လၢၤဘၣ်နီၤ. အဝဲလၢအလီၢ်အကျဲစ့ၢ်ကီးန့ၣ် သုးမုၢ်ဒိၣ်စ့ၢ်ကီး တခးဘၣ်တမ့ၢ်ဘၣ် ဟံးဃာ်မူဒါတြီဆၢဃာ်ဝဲဂ့ၤဂ့ၤလီၤနီၤ. ခဲဒုးဝဲပဲာ်ထံနီၤဖးသုးမုၢ်ဒိၣ်သုးက့တၢမးလၢတခးတၢ်ဘၣ်ဒ်န့ၣ်ဒ်န့ၣ် သနာ်က့န့ၣ်နီၤ တၢ်ဒုးန့ၣ် ဒီပုၢ်ဒီဝဲၢ်သုလဲၤကွၢ်လၢအကျါမး သုကသ့ၣ်ညါဘၣ်နီၤ, အဝဲဒၣ် တမ့ၢ်လၢတၢ်ဂီၤမူပကွၢ်ဒီးပခးလိာ်ကွဲလိာ်သးယဲန့ၣ်တမ့ၢ်ဘၣ်, အဝဲန့ၣ်နဘၣ်ဒီးဝံၤလီၤ အဝဲန့ၣ်, အဃိသတးဒီး မ့မ့ၢ်လၢပယီၤသုးကျိၤခံကျိၤတကျိၤန့ၣ် ခဲကဲန့ၣ် အဝဲ ဟဲဃီၤဒီးဟဲဃီၤတတုၤဒံးဘၣ် ဘၣ်ဆၣ်ကဟးထီၣ်ဝဲတဟါညါအံၤ, ဒီးပၣ်ဃုာ်ဝဲဒၣ်သုးရ့ၣ် တၢ်မၤခိၣ်လၢတၢ်မၤန့ၣ်န့ၣ် လၢအအိၣ်လၢကညီကီၢ်စဲၣ်ပူၤ ပယီၤသုး လၢအအိၣ်လၢကညီကီၢ်စဲၣ်ပူၤ လၢအတၢ်မၤဒိၣ်ကတၢၢ် တၢ်မၤလၢအမ့ၢ်ဝဲတၢ်မၤန့ၣ်န့ၣ် တၢ်မၤအတၢ်မၤခိၣ်န့ၣ် ခဲအံၤ အဝဲဒၣ်ကလဲၤလဲဝဲအလီၢ်ဆူ အဝဲဒၣ်ပနွဲၢ်ကျါအဃိသတးဒီး အဝဲသ့ၣ်န့ၣ်ပၢလီၤပှၤဒီဒူၣ်လီၤ ပှၤက့ဒီဒူၣ်လီၤ ပယီၤန့ၣ် ဟဲတတီလီၤ ဒီး BGF သ့ၣ်ကဂၢၤဃာ်န့ၣ်အီၤ, သနာ်က့န့ၣ် အဝဲဒၣ် တၢ်ဒုးန့ၣ် စဲးကဲထီၣ်သး ပြဲးကဲးပြဲးကဲးထီဘိလီၤ ဝၤမၤတံာ်တာ်ဝဲသ့ၣ်အဃိန့ၣ် လဲၤဝဲတဖျိဒံးဘၣ်နီၤ, အဃိသတးဒ်န့ၣ်တထံၣ် ဒီးတၢ်ဂ့ၢ်တၢ်ကျိၤခံထံၣ်တထံၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ ဖဲအပူၤကွံာ်22 သီ ဖဲတၢ်အုးခံ ပယီၤသုးခး အဝဲဖီၣ်ချုးဝဲဒၣ် ပှၤတၢ်အုးခံသဝီဖိတဂၤ လၢအဝဲပၣ်ဒီး PDF တဂၤန့ၣ် အတသံဘၣ် ဒီပုၢ်ဒီဝဲၢ်ပသ့ၣ်ညါဘၣ်က့ၤလံနီၤ, ဘၣ်မနုၤအဃိလဲၣ်န့ၣ် ဖဲတၢ်ခးအီၤဆၢကတီၢ်ခါန့ၣ် အဝဲပှၤခးတပျၢ်ဘၣ် အဝဲအနၢ်ဖဲန့ၣ်ဒီး အဝဲသးပ့ၤနီၣ်သး ဒီးအဝဲစဲးကဲးလိာ်မး အဝဲသးပ့ၤနီၣ်သးဒီးပှၤဆိကမိၣ်လၢအသံ ဒီးပှၤဆိကမိၣ်လၢအသံဒီးပယီၤသုးန့ၣ် အဝဲမၢအသကိး PDF သၢဂၤန့ၣ် တွဲအီၤလီၤ တွဲအီၤ တွဲအီၤ တွဲအီၤန့ၣ် အဝဲလဲၤတုၤဝဲကၠိဝဲနီၤ ဖဲကၠိဝဲမုၢ်နၤခီပယီၤသုးမံအဆၢကတီၢ်ခါန့ၣ် ခီဖျိလၢအဝဲန့ၣ် တနီၣ်သးလၢၤဘၣ်အဃိဒီး မၤသးယါလီၤ ပှၤတကၢတံၢ်အီၤဘၣ်ဒီးတၢ်န့ၣ်လဲၤသး လၢအဝဲသၢဂၤဒုးပှၤကၢတံၢ် နပျဲၢ်စံၣ်တနၤဃီန့ၣ် ခဲက့ၤဟဲက့ၤတုၤလံနီၤ ဒီးဝံသးစူၤဝဲတဂၤအံၤ ကကိးဒီးအမံၤမုၣ်ကီၢ် ယသးပ့ၤနီၣ်ကွဲး သးပ့ၤနီၣ်ဒီးအမံၤနီၤ ပှၤလၢသ့ၣ်ညါအမံၤသ့ၣ်တဖၣ်န့ၣ် အဝဲဝံသးစူၤ အဝဲသုကသ့ၣ်ညါမံၤဒီး အဝဲမ့ၢ်ပှၤကညီလၢကီၢ်ပယီၤထးခီ သနာ်က့န့ၣ် အဝဲဟဲန့ၢ်အမါလၢ အဝဲတၢ်အုးခံသဝီ ဒီးအမ့ၢ်ကညီဖိ ဒီးကတိၤပယီၤဘျ့ဘျ့ ဒီးအဝဲခဲအံၤ အဝဲစံၣ်ပူၤလံနီၤ တသံဘၣ်နီၤ ပှၤတၢ်အုးခံဂၤတသံဘၣ်နီၤ ပသ့ၣ်ညါဘၣ်က့ၤတၢ်ကစီၣ်ခဲကဲတသံဘၣ် အဝဲဟဲက့ၤတုၤလံနီၤ အဝဲဟဲက့ၤတုၤလံ သနာ်က့ဒ်မ့မ့ၢ်စုကဝဲၤဒ်တၢ်ပယီၤဖီၣ်တံၢ်ဂၤနၤဒ်ပယီၤသ့နၤနီၤ မ့မ့ၢ်လၢ PDF န့ၣ်သၢဂၤလီၤတံၢ်လံ ပှၤတမၤသံနီတဂၤဒံးယဲဘၣ် ဘၣ်ဆၣ်ပှၤမၢအီၤ ပှၤမၤဒၢၣ်အီၤ ဒီးအဝဲ အခံဂၤအကျါန့ၣ် အဝဲတနီၤမံၤနီၤမၢၤလၢၤဘၣ်မ့ၢ်နီၤ ပတဲဒိယါဒီးတနီၣ်သးဂ့ၤဂ့ၤလၢၤဘၣ် အဂၤတဂၤအကျါဒ်မၤသးနီၣ်သးဒံးယဲန့ၣ် မ့မ့ၢ်လၢနဖးဖျဲၣ်ဒ်ဟဲက့ၤတုၤလံနီၤ ပှၤတၢ်အုးခံဂၤန့ၣ်ဒ်စံၣ်ပူၤလံနီၤ အဝဲတသံဘၣ်နီၤ အဃိသတးန့ၣ်နီၤ အဝဲပယီၤသုးသ့ၣ်တဖၣ်န့ၣ်နီၤ ခဲခဲအံၤန့ၣ် အဝဲသ့ၣ် ဖဲကၠိဝဲနီၤ ပသ့ၣ်ညါဘၣ်ဝဲဒၣ်လၢ တၢ်လီၢ်ဖဲန့ၣ် ဟါလီၤခီမုၢ်နၤခီပှၤမံဆၢကတီၢ်ဒီးအဝဲန့ၣ်နီၤ အဝဲလီၢ်သံသးလီၤ အဝဲလီၢ်သံသး အဝဲအိၣ်ဖဲန့ၣ်လီၤ ဒီးအသကိးန့ၣ်တွဲအီၤလီၤ အသကိးလၢ PDF ခံဂၤန့ၣ် ယီၤအီၤမ့ၢ်နီၤ ဘၣ်ယီၤအီၤလီၤ ယီၤယီၤတုၤဝဲကၠိဝဲန့ၣ် ဒီးပသ့ၣ်ညါဘၣ်ဝဲဒၣ်လၢအဝဲဒၣ် အဝဲမုၢ်နၤခီန့ၣ် အဝဲစံၣ်ဖျိး သနာ်က့န့ၣ်နီၤ ပယီၤသုးတဖုအံၤန့ၣ် အဝဲဖီၣ်အါထီၣ်စ့ၢ်ကီးဝဲပှၤတဝီဖိခံဂၤ လၢအမ့ၢ်ဝဲဒၣ်ကၠိဝဲတဝီဖိပိာ်ခွါတဂၤ ဒီးပသ့ၣ်ညါဘၣ်ဝဲဒၣ်လၢအဝဲဒၣ် တၢ်လီၢ်ခဲန့ၣ်လၢ အဝဲ ကၠိဝဲန့ၣ် ဖီၣ်ဝဲဒၣ်တဂၤ ဖဲဖၠၣ်ကၠိန့ၣ်နီၤ ဖီၣ်ဝဲဒၣ် အဝဲပှၤမၤအီၣ်စံာ်ဖိခံဂၤစ့ၢ်ကီးဖဲန့ၣ်မ့ၢ်နီၤ ဒီးဖီၣ်ဝဲဒၣ်ပှၤမၤအီၣ်စံာ်ဖိဖဲန့ၣ်ခံဂၤ ဖီၣ်ဝဲပိာ်ခွါဖဲန့ၣ်ခံဂၤမ့ၢ်နီၤ ပသ့ၣ်ညါဘၣ်ဝဲဒၣ်နီၤ မ့မ့ၢ်လၢဘၣ်တၢ်ခးဝဲသ့ၣ်န့ၣ် ဘၣ်တၢ်ခးဝဲသ့ၣ်ဖဲကိးဝဲဒၣ်လၢ အဝဲဒၣ် တၢ်လီၢ်လၢပီခံဒီး အဝဲတၢ်အုးခံ တၢ်အုးထၣ်ဘၢၣ်စၢၤဖဲန့ၣ် ဝဲယၤဖဲန့ၣ်ဆၢကတီၢ်န့ၣ်နီၤ အဝဲတၢ်အုးထၣ်ဖဲန့ၣ်ဒီး အဝဲဝဲဆိကမိၣ်လၢအသံ သနာ်က့အဝဲတသံဘၣ်နီၤ ခဲကဲဒီး အဝဲပူၤဖျဲးလံမ့ၢ်နီၤ အဝဲပူၤဖျဲးလံ အဝဲစံၣ်ပူၤလံ မ့မ့ၢ်လၢအသကိးသၢဂၤဒီးတဲဝဲပှၤမၢလဲၤလိၤလီၤနီၤ ပှၤမၤဒၢၣ်မၤနးလဲၤလိၤလီၤ ဒီးလၢအကျါန့ၣ် ဖဲအပူၤကွံာ်န့ၣ် ပနၢ်ဟူပၣ်စ့ၢ်ကီးဒီးဖုသးပှၢ်တဂၤ ဘၣ်ဆၣ်သနာ်က့တၢ်တထံၣ်ဘၣ် ဖုသးပှၢ်န့ၣ် လဲၤဖဲလဲၣ်က့ၤဖဲလဲၣ် ပှၤတသ့ၣ်ညါဘၣ်မ့ၢ်နီၤ အဃိသတးဒီးတၢ်ကစီၣ်ဝဲန့ၣ် အဒီပုၢ်ဒီဝဲၢ်တခါမ့ၢ်နီၤ ဘၣ်ဃးလၢသုးက့တၢဒီးပယီၤသုးန့ၣ် ဟဲနုာ်လီၤလံနီၤ ဟဲနုာ်လီၤတုၤဝဲလၢ မနၤက အဝဲ28 သီနံၤန့ၣ် တုၤဝဲလၢလ့က့နီၤ ပယီၤသုးလၢလီၤမၢ်တဖု ပှၤထံၣ်ယၤလၢလ့က့ ပၣ်ဃုာ်ဝဲဒၣ်သုး အဝဲတၢ်မၤခိၣ် ဒီးတနံၤညါအံၤန့ၣ် အဝဲသ့ၣ်ခီဃီၤကဒီးဝဲဒၣ်ဆူ တၢ်အဝဲဒၣ်လၢၢ်ချီၣ်ဒီးတၢ်ပီနီၤ ဘၣ်ဆၣ်သနာ်က့လၢမူဒ့န့ၣ် လဲၤတုၤဝဲတဒူၣ်လံ သုးအယၣ်တဒူၣ်လဲၤတုၤဝဲ ခွဲးလီၤသုးကျိၤခံဘိ ယၣ်တဒူၣ်န့ၣ် သုးနီၣ်ဂံၢ်အိၣ်110 တဂၤ ပၣ်ဃုာ်ဒီးဒုးယၤခိၣ်ဖဲဖဲန့ၣ် ဒီးဒုးယၤခိၣ်အံၤတၢ်တီၤဝဲလၢကလဲၤလီၤလၢကမၤမိၢ်နကပၤ ဘၣ်ဆၣ်တခီဃီၤဘီနီၢ်ကျိဒံးဘၣ်နီၤ ဒီးခံဒူၣ်တဒူၣ်အီၤဒုန့ၣ် မ့ၢ်ဝဲဒၣ်ပၣ်ဃုာ်ဝဲဒၣ်တၢ်မၤန့ၢ်န့ၢ်အတၢ်မၤခိၣ် ဒီး တၢ်မၤန့ၢ်န့ၢ်တၢ်မၤခိၣ်န့ၣ် ကလဲၤထီၣ်ဆီတလဲဝဲဒၣ်အလီၢ်အကျဲလၢ အဝဲဒၣ်ပနွဲၢ်ကျါစခါန့ၣ်လီၤ. ကဟဲထီၣ်ဝဲဒၣ်လၢသုးရ့ၣ်ခံတကပၤန့ၣ် လၢပသ့ၣ်ညါမဟါကဒွဲၣ်ဝဲဒၣ်ကီၢ်စးသၢသဝီန့ၣ် ဘၣ်ဆၣ်ဟဲထီၣ်ဝဲတဖျိဒံးဘၣ် ကတဖျိနီတစဲးဒံးဘၣ် တန့ၢ်ဒံးဘၣ်မ့ၢ်နီၤ အဃိသတးဒီး အဝဲဒၣ် ဘၣ်အဝဲသ့ၣ်တရံးကျဲမ့ၢ်နီၤ ပယီၤသုးမ့ၢ်နီၤ အဃိသတးဒီးတၢ်ကစီၣ်ခံခါတခါလၢပကလဲၤကဒါဘၣ်ဃးဝဲဒၣ်လၢပယီၤသုးရမဲာ်ခိၣ်ကျၢၢ်စိဝ့ အဝဲဟဲသမံသမိးက့ၤအသုးနီၤ ဒီးတၢ်ဂ့ၢ်န့ၣ်ဟဲကဲထီၣ်သးဖဲ အဝဲပကိနီၤ ဖဲပကိ အဝဲ လီၢ်ခံတကပၤလၢအမ့ၢ်ဝဲသးယၤဝါဒံးကီၢ်ရ့ၣ် လၢအမ့ၢ်ဝဲဒၣ် မ့လးကီၢ်ဆၣ် မ့လးကီၢ်ဆၣ်ဖဲဖဲန့ၣ်နီၤ ပသ့ၣ်ညါဝဲဒၣ်ပယီၤသုးလၢအမ့ၢ်ဆံးန့ၣ် တၢ်ယံတၢ်ယံတ့ၢ်နီၤ လၢအမ့ၢ်ဝဲဒၣ် အ့မၣ်မၠိသုးကလၢၤနီၤ အ့မၣ်မၠိအသုးကလၢၤ တၢ်မၤဆီဆီအိၣ်ဖဲဖဲန့ၣ်မ့ၢ်နီၤ တၢ်မၤဆီဆီသုးကလၢၤအံၤန့ၣ် ဖဲလါယူၤ26 သီအနံၤန့ၣ် အဝဲဒၣ် စိဝ့ ပယီၤသုးရမဲာ်ခိၣ်ကျၢၢ်န့ၣ် ဟဲဝဲဒၣ်န့ၣ် ဘၣ်မနုၤတၢ်ဂ့ၢ်မတၤလဲၣ် တၢ်မၤဆီဆီန့ၣ် ခဲခဲအံၤ ဘၣ်ထီၣ်ဝဲဒၣ်လၢကရ့ၣ်နံၤတကပၤဒီး ခဲခဲပသ့ၣ်ညါဘၣ်ဝဲလၢအဒုးယၤခိၣ်ဒီးသံ အဒုးယၤခိၣ်အီၤတသံ, အသုးရ့ၣ်ခိၣ်ခံအီၤတသံ, ဒီးလၢအကျါန့ၣ် ဘၣ်ဃးလၢသုးဘိၣ်မူပတီၢ်သုးခိၣ်ဖိတဖၣ်န့ၣ် က့ၤဟ့ၣ်လီၤက့ၤသးလၢ CDM ဒီးအါ, ဒီးဘၣ်တၢ်ဖီၣ်သမူအီၤချုးအါလၢကနံၤနံၤကပၤအဃိသတးန့ၣ် ဖဲသုးရ့ၣ်ခိၣ်လဲၤတၢ်မဲာ်ညါဆၢကတီၢ်အခါန့ၣ် သုးရ့ၣ်ခိၣ်လၢအမံၤမ့ၢ်ဝဲ ကၠီၤစီၤယၣ်, ကၠီၤစီၤယၣ်တဂၤလီၤဝဲဒၣ်ဝံၤလီၢ်ခံန့ၣ် အဝဲတၢ်မၤဆီဆီန့ၣ် ဂံၢ်ဘါယီၤတဘျီဃီလီၤ. ဖဲန့ၣ်ဝံၤလီၢ်ခံန့ၣ် အသုးရ့ၣ်ခိၣ်ခံဂၤတဂၤန့ၣ် မ့ၢ်ဝဲ ဒီဝါဝါအီၤ ဒီးအပိာ်မုၣ်နီၤ အိၣ်လၢလီၢ်ခံန့ၣ်နီၤ မၤတၢ်မူၤတၢ်ဘှီးမၤလီကစား ဒီးမံၤထီၣ်သၣ်ထီၣ်ဒီးပိာ်မုၣ်ပိာ်ခွါသ့ၣ်တဖၣ်အိၣ်ဝဲအဃိသတးဒီး လၢကဒဲကဒဲအကျါန့ၣ် ကဲထီၣ်ဝဲတၢ်သံမံမုာ်သးတမုာ်ဘၣ် ပယီၤသုးတၢ်မၤဆီဆီ ဒီးမ့ၢ်ဝဲဒၣ် အဝဲ ခလရ 1 အသုးတဖုအံၤန့ၣ်နီၤ အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အပှၤသ့ၣ်တဖၣ်န့ၣ် ဃ့ၢ်မှံဟးဖျိးခဲဒီဒူၣ်ဒီထၢ တၢ်ဖီၣ်ချုးန့ၢ်အီၤလၢကရံၣ်နံၤ တၢ်ခးအီၤဖဲကရံၣ်နံၤ ဒီးအဝဲသံဒီးအါ ဒီးပသ့ၣ်ညါဘၣ်ဝဲဒၣ်ဒ်န့ၣ်အဃိသတးဒီးနီၤ ပယီၤသုးခိၣ် စိဝ့အသုးရိၣ်မဲခိၣ်ကျၢၢ်ဒၣ်လဲာ် ဟဲသမံသမိးကီၢ်ဝဲအသုးတၢ်အိၣ်သးဝဲအံၤဖီခိၣ်န့ၣ်နီၤ ပသ့ၣ်ညါဘၣ်ဝဲလၢကီၢ်ပယီၤ ဖဲန့ၣ်ဒီးအဝဲအသုးရ့ၣ်ခိၣ်အဂၤတဂၤလၢအအိၣ်ဝဲလၢထးခီတကပၤနီၤ အဝဲ ဟဲဟ့ၣ်ဝဲဒၣ်တၢ်ကစီၣ်လၢ အဝဲ ပသ့ၣ်ညါဘၣ်လၢ အဝဲတၢ်ကစီၣ်လၢသုးဖိအကျါမ့ၢ်နီၤ ဟဲဟ့ၣ်ဝဲဒၣ်တၢ်ကစီၣ်လၢသုးဖိအကျါ လၢတဲအဝဲမံၤဝဲဒၣ် ထွန်းဝင်း မ့ၢ်အံၤတဂၤန့ၣ်မ့ၢ်နီၤ သုးရ့ၣ်ခိၣ်လၢအဂၤတဂၤလၢမံၤဝဲ ထွန်းဝင်း ပတီၢ်တဂၤန့ၣ် အဝဲတဲပၠးအပျဲၢ် မၢအပျဲၢ်သ့ၣ်တဖၣ်တဲပၠးက့ၤတၢ်ကစီၣ်တၢ်ဂ့ၢ်တၢ်ကျိၤ လၢပယီၤသုးခိၣ်စိဝ့ သုးရိၣ်မဲခိၣ်ကျၢၢ်စိဝ့နီၤ အဝဲတဂၤန့ၣ် ဟဲန့ၣ် ဟဲတၢ်ဂ့ၢ်ဝဲန့ၣ်လီၤ. ဒီးအဝဲဟဲဝဲလၢဟဲသမံသမိးကီၢ်က့ၤအသုး သုးရ့ၣ်တၢ်မၤဃုဃုတဘ့ၣ်န့ၣ် အဝဲဒၣ် ပကတဲယၤလဲၣ် အဝဲအတၢ်ပြံပြါန့ၢ်အီၤမ့ၢ်နီၤ အတၢ်ပြံပြါန့ၢ်အီၤလီၤပြံလီၤပြါအဃိန့ၣ် စိဝ့န့ၣ် ဟဲဝဲဒၣ်ဖဲန့ၣ်န့ၣ်လီၤ. အဃိသတးန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်လီၢ်လၢမ့ၢ်ဝဲသးယၤဝါဒံကီၢ်ရ့ၣ် ဒီးမ့ၢ်လၢကီၢ်ဆၣ်ဖဲန့ၣ်မ့ၢ်နီၤ လၢပယီၤသုးဆံးလ့တၢ်ယ့တၢ်ယ့တ့ၢ် အ့မၠၣ်မၠိၣ် သုးကလၢၤတၢ်မၤဃုဃု ဖဲ 26 သီအနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ဖဲပဲခူဟီၣ်ကဝီၤဖဲန့ၣ် စိဝ့ဟဲသမံသမိးသုးဖဲန့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး ဒီပုၢ်ဒီဝဲၢ် တၢ်ကစီၣ်ဒုးမ့ၢ်ဒၣ်ထဲထဲလီၤ. တဟါညါတဲပၠးဝဲဒၣ်ဘၣ်ဃးဝဲလၢသုးက့တၢတၢ်ကစီၣ်တဆံးတက့ၢ် လၢမ့ၢ်ဝဲဒၣ်ပှၤတၢ်အုးခံဖိတဂၤဒီးဃ့ၢ်ပူၤဖျဲးအသးလံနီၤ ကဲပူၤဖျဲးလံ အတသံဘၣ်နီၤ ဟဲက့ၤတဲပၠးက့ၤဝဲတၢ်ဂ့ၢ်တၢ်ကျိၤလၢကဲထီၣ်သးဒီးအီၤဒ်အံၤဒ် ခီဖျိလၢပှၤနီၢ်ဒၢးစဲးကဲးဆၢဝဲဒၣ်ပှၤခးဒီးဝဲလီၤတဲာ်မ့ၢ်နီၤ ဝဲ ပှၤဆိကမိၣ်လၢအဝဲသံဖဲန့ၣ်နီၤ ပှၤဆိကမိၣ်လၢသံ တဲပှၤကွၢ်ဒီးပူၤလီၢ်ပူၤကျဲတအိၣ်ဘၣ်သနာ်က့ ပှၤဒွးလၢကိးကၣ်သံ ပှၤဆိကမိၣ်ယဲန့ၣ် လီၤတဲာ်ဒီးကိးကၣ်လီၤလၢစဲးကဲးလိာ်ယဲန့ၣ် သနာ်က့န့ၣ် အစုဘျိးခီၣ်ဘျိးဒုးအိၣ်နီၤ မဲာ်သၣ်ဘျိး ဒီးသကိးန့ၣ် ကၠီၤမ့ၢ်နီၤ အသကိးန့ၣ် ဟးကၠီၤတွံၢ်အီၤ ကၠီၤတွံၢ်အီၤဒီးပှၤကွၢ်န့ၢ်အီၤဒ်န့ၣ် ပှၤဆိကမိၣ်ဒီးတမ့ၢ်လၢကမူလၢၤဘၣ် ကတၢ်မ့ၢ်ကသါမ့ၢ်နီၤ ကသါဒီးသံ သနာ်က့တုၤဖဲတၢ်အုးခံမုၢ်နၤခီန့ၣ် နပျဲၢ်တလ့လီၤမးပဲာ်အံၤဒီး နပျဲၢ်ပူၤလံနီၤ ကဲမ့မ့ၢ်လၢ PDF အပှၤတဂၤ ဒီးအဝဲဒၣ် NLD အပှၤတဂၤ ဒီးအဝဲ PDF ပှၤခံ NLD ပှၤတဂၤန့ၣ် အီၤဒ်န့ၣ် တၢ်တပျၢ်အီၤဒံးဘၣ်နီၤ ကဲဒီးပယီၤမၢ ပယီၤမၤဒၢး ဒီးဖီၣ်အါထီၣ်စ့ၢ်ကီးပှၤကၠိဝဲဖိသးစၢ်တဂၤ ဒီးပှၤကညီလၢဖဲဖၠၣ်ကၠိခံဂၤစ့ၢ်ကီးန့ၣ်လီၤ. အဃိန့ၣ် တနၤညါန့ၣ် ပယီၤသုးဒုး လၢတၢ်တၢတဒူၣ်ဒုး တုၤလၢမူဒ့လံ လၢအဝဲဒၣ်ဘံလ့ဒီးဖၣ်ကီၢ်ဆၣ်ဖဲန့ၣ် ဘၢၣ်စၢၤန့ၣ် တခီဃိးဆူဘီနီၢ်ကျိဒံးဘၣ် အိၣ်ခူသူၣ်ဖဲတပီၢ်လၢ်ကျါန့ၣ်လီၤ. ခဲကဲဒုး လီၤတံၢ်လံနီၤ ခီဖျိသုးမုၢ်ဒိၣ်လူၤဃုဝဲသ့ၣ် သုးမုၢ်ဒိၣ်တဲဖျါလိၤလိၤလီၤ လူၤဃုကဝီၤဝဲသ့ၣ်အဃိသတးဒီးအိၣ်ခူသူၣ်ဖဲန့ၣ်နီၤ ပှၤနီၣ်ဂံၢ် 111 ဂၤ သနာ်က့န့ၣ် ပှၢ်ဒိၣ်ပှၢ်ယီၤအိၣ်ယံၤ ဒီးထံကျိထံကဝီၤထံဆၣ်ထံခံအဃိန့ၣ် သဝီဖိထံၣ်ချုးဝဲသ့ၣ်ဖဲန့ၣ် ခံဒူၣ်တဒူၣ်လၢပၢ်တတးမၤန့ၣ်န့ၣ်န့ၣ် အဟဲတုၤဝဲဒၣ်လၢလၢၢ်ချီ လၢတၢ်ပီတကပၤဒီးတခီဃီၤဝဲဒၣ်ဆူ အဝဲဒၣ် ကလဲၤခီဃီၤဝဲဒၣ်ဝဲဒၣ်ဆူ က့ၤခီဃီၤဝဲဒၣ်ဝဲဒၣ်လၢ တထူၣ်ကီၢ်ဆၣ်တကပၤန့ၣ် က့ၤခီဃီၤတန့ၢ်ဒံးဘၣ်နီၤ ခဲကဲ ခီဖျိလၢ DO အပှၤစ့ၢ်ကီးမၤတံာ်တာ်ဝဲသ့ၣ်အဃိစ့ၢ်ကီးန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်ထဲလီၤတၢ်ကစီၣ်ဒုးကဘံဘူကၢ်သၢကဲ သနာ်က့နၢ်ပၢၢ်ဒီပုၢ်ဒီဝဲၢ်သ့ၣ်တဖၣ် ကနၢ်ပၢၢ်ဝဲကရှဲန့ၣ်လီၤ. ဟါလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ကစီၣ်မ့ၢ်လီၤတူၢ်လီၤဆီလၢဒိၣ်သးမုၢ်မုၢ်ဒုး ပကတဲပၠးဒီပုၢ်ဒီဝဲၢ်နီၤ မ့မ့ၢ်လၢသုးက့ဃုတကပၤဒုး ဒုးသုထံၣ်အ video clip အသိးန့ၣ်လီၤ ဒီပုၢ်ဒီဝဲၢ်ခဲကဲဒုးနီၤ ဒီးပကကွၢ်ဒီပုၢ်ဒီဝဲၢ်လၢအမၤ channel သ့ၣ်တဖၣ်လၢအပှၤကလုာ်အဂီၢ်သ့ၣ်တဖၣ်တနီၤနီၤလဲၤဟံးန့ၢ်ဝဲတၢ်ကစီၣ်လၢကစၢ်ဒၣ်လဲာ် ခဲတၢ်ဒုးပြူပြူလီၤသ့ၣ်တဖၣ် သုးက့ဃု သုးက့တၢ ဒီးအဝဲသုးက့သၢခဲကဲနီၤ ဒီးသုးက့ခံနာ်က့ဃုဂဲၤစ့ၢ်ကီး တၢ်ဒုးဆူၣ်ဝဲဒၣ်န့ၣ်လီၤ. မ့မ့ၢ်လၢသုးက့ယဲၢ်တကပၤဒုး ယဆိကမိၣ်ကဆူၣ်အီၤတဆူၣ်အီၤဒုး အဝဲ တဒိးနၢ်အါဘၣ် ဒီးသနာ်က့တၢ်ဂ့ၢ်တကး update သးကအိၣ်လီၤမး ပကကနၣ်လၢ တၢ်ကစီၣ်လၢဘၣ်ဃးလၢသုးက့ယဲၢ်စ့ၢ်ကီးအိၣ်ဝဲဒၣ်စ့ၢ်ကီး ဒီးမ့မ့ၢ်လၢသုးက့လွံၢ်တကပၤစ့ၢ်ကီးဒုး ဃူထီၣ်သၣ်ထီၣ်ဝဲခဲဃုဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်တဟါညါဟါလၢကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစုလၢ်လၢ်မ့ၢ်ဂ့ၤ လၢသုတၢ်စူၢ်တၢ်နာ်အဖီခိၣ်မ့ၢ်ဂ့ၤတဂၤဂၤ တၢ်လၢ်လၢ်န့ၣ် ကလဲၤတၢ်ဒီးသုကမၤတၢ်သုကဖံးမၤတၢ်သုလၢသုတၢ်အိၣ်မူထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနၤလၢ